DKBA ကဲထီၣ်ဒီး တၢ်ဘၣ်ပျၢ်ကွံာ်မၤနၢၤပျီအဂ့ၢ်, ကညီတၢ်ပၢၢ်ဆၢအပူၤ တၢ်ပၢၢ်ဆၢဖိလၢအမၤတၢ်လၢပၢပြးမ့ၢ်ဂ့ၤ, လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, အတၢ်စူၢ်တၢ်နာ်အိၣ်ဝဲဒ်ပှၤမိၢ်လုၢ်ပၢ်လၢ်ဖိ, ပှၤခရံာ်ဖိဒီးဘူၣ်ဒးတၢ်ဘါဖိတဖၣ်န့ၣ်လီၤ. တၢ်ဘူၣ်တၢ်ဘါတပျုာ်ကလုာ်အကျါ အအါကတၢၢ်န့ၣ်မ့ၢ်ဝဲပှၤခရံာ်ဖိ ဒီးပှၤဘူၣ်ဒးဖိတၢ်ဘါတဖၣ်န့ၣ်လီၤ. ကညီတၢ်ပၢၢ်ဆၢအပူၤ တၢ်သဘျ့အိၣ်ဝဲလၢတၢ်ဘူၣ်တၢ်ဘါကိးကလုာ်ဒဲးန့ၣ်လီၤ. လၢန့ၣ်အမဲာ်ညါ ကလုာ်ဒူၣ်အဂၤလၢအတူၢ်လိာ်ကညီတၢ်ပၢၢ်ဆၢ ဒီးမၤတၢ်လၢကညီတၢ်ပၢၢ်ဆၢအပူၤ အိၣ်ဒၣ်လဲာ်လီၤ. တၢ်ပၢၢ်ဆၢဖိတဖၣ် ဒုးသကိးတၢ်လၢတၢ်ပၢၢ်ဆၢအပူၤ ဃူဃူဖိးဖိးန့ၣ်လီၤ. ဒုၣ်ဒါအတၢ်နုာ်လီၤဘၢၣ်ဖျိကညီတၢ်ပၢၢ်ဆၢလၢတၢ်ဘူၣ်တၢ်ဘါအကျဲ, ပှၤကူၣ်ဘၣ်ကူၣ်သ့လၢပှၤခရံာ်ဖိအကျါန့ၣ် အနီၣ်ဂံၢ်အါန့ၢ်ပှၤဘူၣ်ဒးတၢ်ဘါတက့ၢ်သသးဒီး လၢတၢ်ဃုထၢထီၣ်ခိၣ်နၢ်တဖၣ်န့ၣ် ပှၤခရံာ်ဖိအနီၣ်ဂံၢ်န့ၣ်အါန့ၢ်ပှၤဘူၣ်ဒးတဖၣ်အါတက့ၢ်န့ၣ်လီၤ. ဒီးတၢ်ဝဲအံၤကဲထီၣ်အခါ လၢဒုၣ်ဒါကနုာ်လီၤမၤဟးဂီၤကညီတၢ်ပၢၢ်ဆၢန့ၣ်လီၤ. ဒုၣ်ဒါတခီနုာ်လီၤဂိာ်ဆူဂိာ်ခီၣ် ဒီးစံးဝဲလၢ ကညီတၢ်ပၢၢ်ဆၢန့ၣ် ပှၤခရံာ်ဖိတဖၣ်ဒိၣ်စိဝဲဒီး ဆီၣ်တံၢ်မၤနၢၤပှၤဘူၣ်ဒးဖိတဖၣ်န့ၣ်လီၤ. တၢ်အံၤသိၣ်ဒူလၢအတၢ်ထံၣ်တထီၣ်ဘးတဖၣ် ကဲထီၣ်တၢ်သးတမုာ်လၢအဝဲသ့ၣ်တဖၣ်အသးပူၤန့ၣ်လီၤ. ဒီးပှၤလၢအသးတမံတဖၣ် ရၤလီၤကဒီးအတၢ်သးတမံဆူပှၤလၢအသကိးသိၣ်ဒူတဖၣ်န့ၣ်အအိၣ်လီၤ. တၢ်အံၤကဲထီၣ်အသးလၢသိၣ်ဒူလၢကညီတၢ်ထူၣ်ဖျဲးသုးမုၢ်ဒိၣ်အပူၤန့ၣ်လီၤ. တၢ်ဘူၣ်တၢ်ဘါအတၢ်သူၣ်တမံသးတမံ ဒုးအိၣ်ထီၣ် ခီၣ်တဃာ်စးထီၣ်အသးတဆီဘၣ်တဆီဒီး တပတီၢ်ဘၣ်တပတီၢ် တုၤဃီၤအသးဆူကညီဖိကဒဲကဒဲ တၢ်ဘၣ်ဂ့ၢ်ဂုာ်န့ၣ်လီၤ. ဒုၣ်ဒါအတၢ်နုာ်လီၤဆဲးဖးသွံၣ်ဒီး ထိၣ်ဃူထိၣ်ဖိးအတၢ်ဟ့ၣ်ဂံၢ်ဘါအဃိ သိၣ်ဒူလၢတၢ်စူၢ်တၢ်နာ်ဆူၣ် လၢဘူၣ်ဒးတၢ်ဘူၣ်တၢ်ဘါအဖီခိၣ်တနီၤ ပာ်ဖှိၣ်ထီၣ်အသးဒီး ပှၤလၢအသးလီၤပလိာ်တဖၣ်ဒီး ဒုၣ်ဒါတခီ တခူထီၣ်န့ၢ်အဝဲသ့ၣ်အခံ ဆူၣ်ဆူၣ်ကလဲာ်သးဒီး ကညီဖိတနီၤသးပ့ၤနီၣ်ကွံာ် လၢကလုာ်ဂ့ၢ်ဝီဒီး ဂဲၤလိာ်ဆူၣ်ထီၣ်က့ၤဝဲလၢတၢ်ဘူၣ်တၢ်ဘါဂ့ၢ်ဝီ ဒီးမၤတၢ်ပူထီၣ်တၢ်မၤ ဒီးလၢခံဘၣ်တုၤဃီၤဝဲဒၣ်ဆူ စုကဝဲၤအတၢ်ဘၣ်ဂ့ၢ်ဂုာ်ဒီး အဝဲသ့ၣ်ဒုးအိၣ်ထီၣ်ဝဲ ကညီဘူၣ်ဒးဒံၣ်မိၣ်ကရ့ၣ်တံၣ်သုးမုၢ်ဒိၣ် DKBA အိၣ်ထီၣ်ဝဲဒၣ်န့ၣ်လီၤ. တၢ်အံၤဘၣ်ဒိဘၣ်ထံးက့ၤ ကညီဖိတဖၣ်အတၢ်ဃူတၢ်ဖိးအဒိၣ်အမုၢ် တုၤမုၢ်မဆါတနံၤအံၤ ကဲထီၣ်ပှၤကလုာ်အတၢ်ဘၣ်ဂ့ၢ်ဂုာ်တၢ်ဆါလၢအမံဘျါဝဲတန့ၢ်ဘၣ်တခါဒီး ကဲထီၣ်က့ၤအသးတုၤလၢတၢ်ဘၣ်ပျၢ်စုပျၢ်ခီၣ်က့ၤမၤနၢၤပျီန့ၣ်လီၤ. ကညီတၢ်ပၢၢ်ဆၢအတၢ်စံၣ်စိၤတဲစိၤအပူၤ မ့ၢ်တၢ်လီၤသးအုးအလီၢ်န့ၣ်လီၤ. ပှၤအါဂၤသ့ၣ်ညါနၢ်ဟူဘၣ်ဝဲဒၣ်သူမှဲထးအဂ့ၢ် တၢ်ဂ့ၢ်တၢ်ဝီန့ၣ်လီၤ. ဘၣ်ဃးတၢ်ဂ့ၢ်အမ့ၢ်အတီလၢအအိၣ်လီၤဘၢဃာ်အသး အဂုၤအဂၤတဖၣ်ကအိၣ်ဒံးဝဲဒၣ်သနာ်က့ ဒ်တၢ်မၤနီၣ်မၤဃါလၢလံာ်လဲၢ်လၢတၢ်ထၢဖှိၣ်န့ၣ်တဖၣ်အသိး တၢ်ပာ်ဖျါထီၣ်အီၤလၢအဖုၣ်န့ၣ်လီၤ. တၢ်မၤနီၣ်မၤဃါကွဲးလံာ်ကွဲးလဲၢ်အကျါ တၢ်ဃိထံသ့ၣ်ညါက့ၤကညီတၢ်စံၣ်စိၤတဲစိၤ ကရၢအတၢ်ကွဲးဖျါမ့ၢ်ဒ်လာ်အသိးန့ၣ်လီၤ.